ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒ်ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲတၢ်ဂ့ၢ်တၢ်ကျိၤထဲတခါပူၤလီၤ. ဒီးတၢ်ကစီၣ်ခိၣ်တီန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, DKBA ဒီး PC နီၤ ထုးထီၣ်ဝဲတၢ်ကလုၢ်လၢ ဘၣ်ထွဲဘၣ်ဃးဝဲဒၣ်ဒီး အဝဲသ့ၣ်သုးမုၢ်သံၣ်ဘိ ဒီးဒူၣ်ဖိထၢဖိခဲလၢာ်န့ၣ် တဘၣ်မၤဝဲဒၣ်တၢ်မူၤတၢ်ဘှီးဒီး တဘၣ်မၤဝဲဒၣ်တၢ်တၤကျိၣ်တၤစ့တၢ်ဖံးတၢ်မၤတဖၣ်ဘၣ်နီၤ. OK တၢ်ဂ့ၢ်တၢ်ကျိၤအီၤဒ်န့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါယူၤလံအသီ 10 2024 အနံၤ, ဒီးအဝဲသ့ၣ်ထုးထီၣ်ဘိးဘၣ်ရၤလီၤဃုာ်ဝဲဒၣ်လံာ်ခံဘ့ၣ်မ့ၢ်နီၤ, သဃဲးသးဖဲအသ့ၣ် အိၣ်ဖဲခံဘ့ၣ်မ့ၢ်နီၤ, အဝဲသ့ၣ်ထုးထီၣ်ဘိးဘၣ်ရၤလီၤသဃဲးဝဲဒၣ်ဝဲဖဲန့ၣ်, ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, ကညီကီၢ်ဒီး ကီၢ်ကၠီၣ်တဲၣ်ကီၢ်ဆၢလၢအမ့ၢ်ဝဲဒၣ် မြဝတီ အဝ့ၢ်, မြဝတီ အဝ့ၢ် လၢတၢ်သ့ၣ်ညါဝဲဘၣ်ဃးဝဲဒၣ်ဒီးတၢ်မူၤတၢ်ဘှီးဒီးတၢ်တၤကျိၣ်တၤစ့ တၢ်ဂ့ၢ်တဖၣ်န့ၣ် ကညီဖီၣ်စုကဝဲၤတၢ်မုာ်တၢ်ခုၣ် ကီၢ်ကးကရၢ ဒ်လၢအမ့ၢ်ဝဲဒၣ် အဝဲ KNU KNLA PC တဖုန့ၣ်မ့ၢ်နီၤ, ကိးလီၤသးလၢ KNU KNLA PC တဖုန့ၣ်, ဒီးတမ့ၢ် KNU KNLA လၢကရၢမိၢ်ပှၢ်ဘၣ်နီၤ, လၢအဝဲထုးဖးက့ၤအသးနီၤ, အဝဲခီပညီန့ၣ် အဝဲသ့ၣ်ယီၤကဒါက့ၤဘီမ့ၢ်နီၤ, လၢပသ့ၣ်ညါဝဲဒၣ်လၢအဝဲလၢညါထံမီၤအဖှဲးန့ၣ်မ့ၢ်နီၤ, တၢ်တဖုန့ၣ် PC တဖုအံၤ, ဒီးကညီမၤဘျုးသုးမုၢ်ဒိၣ်လၢအမ့ၢ်ဝဲ democracy အကျိုးပြုက့ၤတပ်မတော်တဖုန့ၣ် လၢအမ့ၢ်ဝဲဒၣ် DKBA အဝဲသ့ၣ်ခံဖုန့ၣ် ဘိးဘၣ်ရၤလီၤဝဲဒၣ်လၢ ကယဲၢ်မ့ၢ်အဝဲသ့ၣ်သုးမုၢ်သံၣ်ဘိတဖၣ် တဘၣ်မၤတဂ့ၤန့ၣ် တဂ့ၤန့ၣ်လီၤ တဲဝဲဒၣ်, ဘၣ်ဃးဝဲဒၣ်လီၤ တၢ်မူၤတၢ်ဘှီး တၢ်တၤကျိၣ်တၤစ့န့ၣ် လ့ၤတက့ၤတဘၣ်မၤတဂ့ၤန့ၣ်လီၤ. ထုးထီၣ်ဘိးဘၣ်ရၤလီၤဝဲဒၣ်ဖဲ လါယူၤလံအသီ 10 2024 အနံၤန့ၣ်န့ၣ်လီၤ တဲဝဲဒၣ်မ့ၢ်နီၤ, ဘၣ်ဃးဝဲဒၣ်လၢတၢ်မူၤတၢ်ဘှီးဒီးတၢ်တၤကျိၣ်တၤစ့န့ၣ် တဘၣ်မၤတဂ့ၤနီၤ, လၢအပှၤသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် အဝဲရၤလီၤန့ၢ်ဝဲဒၣ်မ့ၢ်နီၤ, ဘၣ်ဃးဒီး မြဝတီ အဝ့ၢ်ပူၤနီၤ တၢ်တၤကျိၣ်တၤစ့တၢ်ဖံးတၢ်မၤ အဝဲသ့ၣ်အသုးမုၢ်သံၣ်ဘိနီၤ, အဝဲသ့ၣ်သုးမုၢ်သံၣ်ဘိသုးဖိတဖၣ် အဝဲသ့ၣ်အတၢ်ဘၣ်ထွဲ တအိၣ်ဘၣ်နာ်က့ၤ တဲဝဲဒၣ်မ့ၢ်နီၤ, ဘၣ်ဆၣ်နီၤ အဝဲသ့ၣ်သုးဖိ ဘၣ်တဂၤဂၤနီၤ ဘၣ်မၤဝဲဒၣ်တၢ်မၤဘၣ်ဃးဒီးတၢ်တၤကျိၣ်တၤစ့ တၢ်လိာ်ကွဲ game အယိာ်အိၣ်ဝဲဒၣ်အဂ့ၢ်အဃိ တၢ်ဟ့ၣ်လီၤဝဲတၢ်ကလုၢ်လၢ တၢ်ကဘၣ်ပံးကွံာ်ဝဲဒၣ် game ယိာ်ခဲလၢာ်ဒီး တၢ်ကလူၤဖီၣ်ဝဲတၢ်မူၤတၢ်ဘှီးတဖၣ်ပၣ်ဃုာ်ဝဲအဂ့ၢ်န့ၣ် ပထုးထီၣ်တၢ်ကလုၢ်လီၤန့ၣ် ဘၣ်ဃးဝဲဒၣ်ဒီး မြဝတီ ဝ့ၢ် တၢ်ကူၣ်လဲၤမၤကၤဟီၣ်ကဝီၤ ဒီးတၢ်ရ့လိာ်မုာ်လိာ်ဝဲဒီး လၢပသ့ၣ်ညါဝဲ PC အမူဒါခိၣ်ခံဂၤတဂၤလၢအမံၤမ့ၢ်ဝဲ အဲၣ်ဒိးစံးဝဲဒၣ်န့ၣ်လီၤ. တဲဝဲဒၣ်န့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ မြဝတီ ဝ့ၢ်ပူၤန့ၣ် မြဝတီ ဝ့ၢ်ပူၤန့ၣ် DKBA, BGF ဒီး PC အပှၤတဖၣ် မၤဝဲတၢ်မၤတဖၣ်အံၤတန့ၢ်လၢၤဘၣ်. မ့ၢ်စဲးမၤဝဲန့ၣ် တၢ်ဂ့ၢ်ကီကဲထီၣ်ဝဲလီၤ. တၢ်မၤဝဲတၢ်တၤကျိၣ်တၤစ့ဝံၤအလီၢ်ခံန့ၣ်, တၢ်မၤဝဲဒၣ်တၢ်တၤကျိၣ်တၤစ့အလီၢ်ဝံၤအလီၢ်ခံန့ၣ် ပိာ်ထွဲထီၣ်သးစ့ၢ်ကီးဒီးတၢ်မူၤတၢ်ဘှီးအိၣ်သဃဲၤဝဲအဃိလီၤ. တၢ်ဂ့ၢ်ဝဲအံၤအဃိ ပဝဲဒၣ်ပှၤသူၣ်ဘီၣ်သးစၢ်တဖၣ် ကဟးဂီၤအါထီၣ်ဝဲအဃိ တဲဝဲဒၣ်မ့ၢ်နီၤ န့ၣ်လီၤ. ကဟးဂီၤအါထီၣ်ဝဲအဃိန့ၣ်လီၤ. ဖဲပအိၣ် မြဝတီ အဝ့ၢ် တၢ်ရ့လိာ်မုာ်လိာ်ဝဲဒီးဟီၣ်ကဝီၤတပၤအံၤဒုး တၢ်တၤကျိၣ်တၤစ့အလီၢ်ဒုး အကျးတအိၣ်နီတဖျၢၣ်ဘၣ်. ခီပညီ ပှၤခးညၣ်က့ၤ ညၣ်ပ့ၣ်က့ၤဂၤန့ၣ်မ့ၢ်နီၤ တအိၣ်နီတဖျၢၣ်ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပထုးထီၣ်တၢ်ကလုၢ်လီၤ. ဘၣ်ဃးဒီးတၢ်ထုးထီၣ်တၢ်ကလုၢ် လံာ်တၢ်နဲၣ်လီၤအံၤ မ့ၢ်ဝဲဒၣ် တဲဝဲဒၣ် KNU KNLA PC မ့ၢ်နီၤ အဝဲ Peace Council တဖုအံၤမ့ၢ်နီၤ ဒုးယၤသုးရ့ၣ်ဒီး ဝဲၤလီၢ်ပှၤဘၣ်ထွဲတဖၣ်ခဲလၢာ်ဒီး သုးမီၤစိရိၤတၢ်မဲာ်ညါ အဝဲတၢ်မၤလ့လ့ အသုးတၢ်ဟီၣ်အသုးဝဲၤလီၢ် ဒီး မြဝတီ အဝဲတၢ်မဲာ်ညါသုးကရူၢ် ဒီးအဝဲဒၣ်သုးမီၤစိရိၤစုဒုၣ်စုတီၤဖီလာ် မြဝတီ ပၢၤကီၢ် ဒီးပၢၤကီၢ်ဝဲၤဒၢး BGF တၢ်သိၣ်တၢ်သီ BGF တၢ်သိၣ်တၢ်သီ တၢ်ဖီၣ်ဂၢၢ်ဖီၣ်ကျၢၤဝဲၤဒၢး ဒီးပသ့ၣ်ညါစ့ၢ်ကီး အဝဲဒၣ် democracy အကျိုးပြု DKBA လံာ်တဖၣ်အံၤန့ၣ် ပပၢနုာ်စ့ၢ်ကီးမ့ၣ်တူာ်သ့ၣ်တဖၣ်တပူၤဃီ လၢတၢ်ဆဲးလီၤဝဲသကိးမံၤန့ၣ်လီၤ. ခီပညီမ့ၢ်နီၤ ဒီးပှၤတဒူၣ်အံၤဒီးလီၤဆီဘၣ်နီၤ အဝဲမ့ၢ်ဒၣ် စစ်ကောင်စီ လက်အောက်ခံအဖွဲ့ ဒ်သိးသိးလီၤမ့ၢ်နီၤ. ဒီးခီဖျိတၢ်မူၤတၢ်ဘှီးဒီးတၢ်တၤကျိၣ်တၤစ့တၢ်ဖံးတၢ်မၤအဃိ မြဝတီ အဝ့ၢ်ပူၤန့ၣ် တဲဝဲဒၣ်မ့ၢ်နီၤ ကါစဲးကဲးတဖၣ်ဘၣ်တၢ်ဃုဝဲခဲအံၤခဲအံၤလီၤ. တနီၤဃုန့ၢ်ဝဲပှၤတၢ်ဖိတၢ်လံၤဝံၤဒ်အံၤဒီး လဲၤလဲက့ၤဝဲဒၣ်ဒီးတၢ်မူၤတၢ်ဘှီးဒီး တၢ်ဂ့ၢ်အါမံၤအဖီခိၣ်န့ၣ် ဒုးကဲထီၣ်တၢ်ကီတၢ်ခဲန့ၣ် အဲၣ်ဒိၣ်စံးဝဲစ့ၢ်ကီးန့ၣ်လီၤ. ခီပညီလၢ PC အပိာ်မုၣ်ဘၣ်ဒါမုၣ်ကီၤတဂၤမံၤလၢအဲၣ်ဒိၣ်တဂၤန့ၣ်မ့ၢ်နီၤ. ဘၣ်မနုၤလဲၣ်န့ၣ် တဲဝဲဒၣ် လီၤဆီဒၣ်တၢ်တၢ်မူၤတၢ်ဘှီးတဖၣ်န့ၣ် ဟးထီၣ်ဝဲလၢကျဲအါကတၢၢ်လၢတၢ်ဂဲၤလိာ်ကွဲ game အယိာ်န့ၣ်လီၤ. ခီပညီန့ၣ်ဒီးတဲလၢပှၤဂဲၤလိာ်ကွဲဝဲတၢ်တီကျိၣ်တၢ်စ့အလီၢ် game ယိာ်သ့ၣ်တဖၣ်ပူၤန့ၣ် တၢ်မူၤတၢ်ဘှီးပိာ်ထွဲထီၣ်သးခံဖဲန့ၣ်န့ၣ်လီၤ. တဲဝဲဒၣ် game ယိာ်တဖၣ်မ့ၢ်အိၣ်န့ၣ် တၢ်မူၤတၢ်ဘှီးအိၣ်အဝဲစ့ၢ်ကီးလီၤ. တၢ်မ့ၢ်ပဲာ်ဝဲဒၣ် game ယိာ်တဖၣ်ခဲလၢာ်န့ၣ် ပှၤ တၢ်မ့ၢ်ပဲာ်ဝဲဒၣ် game ယိာ်တဖၣ်န့ၣ် သပှၢ်ကတၢၢ်ခဲလၢာ်ဒုး တဲဝဲဒၣ်တၢ်မူၤတၢ်ဘှီးတဖၣ်ဒုးကလီၤစှၤဝဲတစဲးတမှဲးန့ၣ်လီၤ. ကလီၤမၢ်ကွံာ်ဝဲခဲလၢာ်တအိၣ်လၢၤဘၣ်ဒုး ပတဲတသ့ဘၣ်နီၤ. တၢ်ခါန့ၣ်မ့ၢ်ဒၣ် ဒီးတဲဝဲဒၣ်နီၤ ကလီၤစှၤဒုးကလီၤစှၤဝဲလီၤ. PC အဲၣ်ဒိၣ်စံးဝဲဒ်န့ၣ်စ့ၢ်ကီးန့ၣ်လီၤ. ကလီၤစှၤဒုးကလီၤစှၤဝဲလီၤ. လၢတၢ်ဝဲအံၤအဃိ KNU KNLA PC PC အလီၢ်ခၢၣ်သး ထုးထီၣ်ဝဲတၢ်သိၣ်တၢ်သီသဲစးတၢ်ဘျၢ ပဝဲဒၣ်သုးမုၢ်သံၣ်ဘိ သိၣ်ဒူသဖိတဖၣ် တဘၣ်မၤဝဲတၢ်မူၤတၢ်ဘှီးဒီးတၢ်တၤကျိၣ်တၤစ့တဖၣ်အံၤဘၣ်. မ့ၢ်တကနၣ်တၢ်ကလုၢ်တၢ်နဲၣ်လီၤဘၣ်ဒီး တၢ်ကဟံးန့ၢ်အဝဲသ့ၣ်အရ့တုၤလီၤတီၤလီၤန့ၣ်လီၤ. ဒီးဖဲလါယူၤလံအသီ 10 2024 အနံၣ် ဂီၤခီဆၢကတီၢ်နာ်က့ မၠၣ်ဝတံၣ်ဝ့ၢ်ပူၤန့ၣ် တၢ်ဂဲၤလိာ်ကွဲ တၢ်ဂဲၤလိာ်ကွဲ game အယိာ် ဘၣ်တၢ်နုာ်လီၤဖီၣ်ဝဲဒၣ်ဖဲန့ၣ်ယဲၢ်ဖျၢၣ်, ပှၤဖီၣ်စုကဝဲၤတဖၣ်နုာ်လီၤဖီၣ်ဝဲအခါ ဖီၣ်ချုးစ့ၢ်ကီးဝဲဒၣ်ဒီးကသံၣ်ကသ့ၣ်အဖျၢၣ် 8000 န့ၣ်လီၤ. တၢ်ဂ့ၢ်အံၤ ပှၤဂဲၤ game ယိာ်ကစၢ်ဒီး ပှၤမၤတၢ်မူၤတၢ်ဘှီးကစၢ်သ့ၣ်တဖၣ် ဘၣ်တၢ်ဆှၢဝဲသ့ၣ်ဆူ BGF အဝ့ၢ်ခိၣ် လၢ BGF ပှၤဘၣ်မူဘၣ်ဒါအစုပူၤခဲလၢာ်ခဲဆ့လံန့ၣ်လီၤ. အဲၣ်ဒိးစံးဝဲဒၣ် ဘၣ်ဆၣ်သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကီၢ်စၢဝ့ၢ်မၠၣ်ဝတံၣ်ဝ့ၢ်ပူၤ ဘၣ်ဃးဒီးပှၤဂဲၤလိာ်ကွဲတၢ်တၤကျိၣ်တၤစ့ ညၣ်ဂ့ဒီးတၢ်ဆါကသံၣ်မူၤဘှီးတဖၣ်အံၤ ပှၤဖီၣ်စုကဝဲၤကရၢဖဲမၠၣ်ဝတံၣ်ဝ့ၢ်ပူၤတဖၣ် တနီၤအဝဲသ့ၣ်ဖီၣ်ပျံၤဒီးစဲးမၤဒံးဝဲရုၢ်ရုၢ်န့ၣ် အိၣ်ဝဲဒၣ်န့ၣ် ဘၣ်ဆၣ်ပှၤတဲဘူးတဘူၣ်ဘၣ်န့ၣ် အဝဲဖျါဝဲဒၣ်န့ၣ်လီၤ. ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ် PC, DKBA ဒီး BGF အခိၣ်အနၢ်ကျါလၢတအဲၣ်ဒိးပာ်ဖျါမံၤဘၣ်တဂၤ တဲဖျါထီၣ်ဝဲတၢ်ဂ့ၢ်အံၤလီၤ. ခီပညီလၢထုးထီၣ်လံာ်ထုးထီၣ်လံာ်လီၤ. နာ်က့မၤန့ၣ်မၤလီၤမ့ၢ်နီၤ တၢ်လီၤဆီဘၣ်နီၤ. မၠၣ်ဝတံၣ်ဝ့ၢ်ပူၤအံၤ ပှၤဖီၣ်စုကဝဲၤကရၢဒ်အမ့ၢ် သုးမီၤစိရိၤ စစ်ကောင်စီ PC, DKBA, BGF တဖၣ်ဟူးဂဲၤဝဲဒၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး DKBA အကျိုးပြုနာ်က့ အပှၤတဖၣ်မ့ၢ်တလူၤပိာ်ထွဲတၢ်သိၣ်တၢ်သီဘၣ်န့ၣ် အဝဲသ့ၣ်ဘိးဘၣ်ရၤလီၤဝဲလၢ ကဟံးန့ၢ်ဝဲအဂ့ၢ်ဝီတုၤလီၤတီၤလီၤစ့ၢ်ကီးန့ၣ်လီၤ. ဒ်န့ၣ်အသိး BGF နာ်က့ ဘိးဘၣ်ရၤလီၤတ့ၢ်ဝဲဒၣ် ဖဲအပူၤကွံာ် ညၣ်ဂ့ဒီး online တၢ်လိာ်ကွဲတဖၣ်အံၤန့ၣ် တၢ်ကလူၤဖီၣ် တၢ်အဝဲတၢ်ဟ့ၣ်ပလီၢ်ဝဲမုၢ်နံၤမုၢ်သီဖဲလါယူၤ 26 သီ 2024 ဝံၤအလီၢ်ခံဒီး လါယူၤ 27 သီ 2024 န့ၣ် တၢ်စးထီၣ်လူၤဖီၣ်ဝဲဒၣ်စ့ၢ်ကီးန့ၣ်လီၤ. သနာ်က့န့ၣ်နီၤ အဝဲပမ့ၢ်တဲလၢတၢ်ကတိၤလၢလၢာ်န့ၣ် director က့ၤကဲက့ၤမ့ၢ်သးန့ၣ် တၢ်ဂ့ၢ်ဝဲလီၤမ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်အံၤန့ၣ် ထုးထီၣ်ဝဲလီၤနီၤ ထုးထီၣ်တၢ်ဘၣ်မနုၤဃိလဲၣ်ခဲအံၤန့ၣ် တချုးလၢကမၤဝဲဘၣ်န့ၣ် ဟ့ၣ်ကူၣ်ဟ့ၣ်ဖးလိာ်သးဝံၤလံနီၤ ကဘၣ်တၢ်သ့ၣ်တဖၣ်န့ၣ် အပူၤကွံာ်အနံၣ်လၢ 10 န့ၣ် အသ့ၣ်တၢ်မၤလီၤမ့ၢ်နီၤ တၢ်တခါဒီးပှၤလၢအိၣ်လၢအဘူးဖဲန့ၣ်သ့ၣ်ညါလီၤမ့ၢ်နီၤ. ဒီးအသ့ၣ်ဘိးဘၣ်ရၤလီၤဝဲလံာ်ခံဘ့ၣ်ဟီဒုန့ၣ် ဒီပုၢ်ဒီဝဲၢ်နီၤ အလံာ်ခံဘ့ၣ်ဟီဒုန့ၣ် ပကလဲၤဆိဝဲဒၣ်လၢအဝဲ DKBA လံာ်တဘ့ၣ်မ့ၢ်နီၤ. အဝဲလၢပသ့ၣ်ညါဝဲဒၣ်လၢအ DKBA လံာ်အီၤဒုန့ၣ် ကွဲးလီၤခိၣ်တီန့ၣ် မ့ၢ်ဝဲဒၣ် ဒီမိုကရေစီအကျိုးပြုကရင်တပ်မတော် Democratic Karen Benevolent Army နီၤ ခီပညီန့ၣ် တၢ်မၤမုာ်သးမၤကလီမ့ၢ်နီၤ လၢအမ့ၢ် Army နီၤ DKBA နီၤ ခီပညီမတၤလဲၣ်သ့ၣ်ညါဘၣ် တၢ်အါမးအိၣ်ခံဖုသၢဖုယံာ်လီၤ. ဒ်လဲၣ်ဒ်လဲၣ်အံၤန့ၣ် အိၣ်လၢမီၤစိရိၤစုဒုၣ်စုတီၤဖီလာ်မ့ၢ်နီၤ ပှၤသ့ၣ်တဖၣ်အံၤန့ၣ် ဒီးတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲ DKBA အဖွဲ့ဝင်များအားလုံး ရက်စွဲ 2024 ခုနှစ် ဇွန်လ 10 ရက် မ့ၢ်နီၤ အကြောင်းအရာ မြဝတီမြို့ပေါ်ရှိ ဂိမ်းဆိုင်များ ပိတ်သိမ်းရ အထက်အကြောင်းအရာ ပါကိစ္စနှင့် ပတ်သက်၍ မိမိတို့အဖွဲ့မှ ထုတ်ပြန်ထားသော စစ်စည်းကမ်းဥပဒေ အပိုင်း 36 ပါ မူးယစ်ဆေးဝါးနှင့် လောင်းကစားများ အားလုံး စောင့်ခြင်း လုံးဝ လုံးဝ မပြုလုပ်ရ တားမြစ်ထားပြီးဖြစ်သည့်အတွက် ဒီအမိန့်မနာခံဘဲ ဖောက်ဖျက်ပါက ထိရောက်စွာ အရေးယူခြင်းခံရမည်ဖြစ်ကြောင်းနှင့် ဒီစာထုတ်ပြန်ပြီး 24 နာရီ ကျော်လွန်ပါက အမိန့်တည်မြဲမည်ဖြစ်သည်။ ဗိုလ်ချုပ်ကြီး စောစတီး ကကြီး အဝဲန့ၣ် အဝဲတိၤ ကကြီး လီၤဒ်န့ၣ် 0013 စစ်ဦးစီးချုပ် ဒီမိုကရေစီအကျိုးပြုကရင်တပ်မတော် DKBA မိတ္တူ ရှေ့တန်းတပ်မ 44 ရှေ့တန်းရုံး မြဝတီမြို့ စစ်ရဲတပ်ဖွဲ့မှူး မြဝတီခရိုင် မြဝတီမြို့ မြို့မရဲစခန်း မြဝတီမြို့ BGF ကွပ်ကဲရေးနှင့် စစ်စည်းကမ်းထိန်းသိမ်းရေးရုံး မြဝတီမြို့ KNU KNLA PC ဆက်ဆံရေးရုံး မြဝတီမြို့ အဝဲကွဲးလီၤဝဲဒ်န့ၣ်မ့ၢ်နီၤ. အခီပညီန့ၣ် တဲဝဲဒၣ် အဝဲအလံာ်အီၤဒ်တၢ်ဟ့ၣ်ယုၢ်န့ၣ် အိၣ်နီတမံၤဘၣ်နီၤ. အခီပညီမ့ၢ်ဒၣ်လၢ ဒ်ပထုးထီၣ်ပာ်ဖျါဝဲတၢ်ဂ့ၢ်လၢလာ်အံၤအသိးနီၤ အဝဲတၢ်ဂ့ၢ်တၢ်ကျိၤ မြဝတီ အဝ့ၢ်ပူၤန့ၣ်နီၤ အဝဲတၢ်ကျိၣ်တၢ်စ့သ့ၣ်တဖၣ်တၢ်ကဘၣ်ပ့ၤဂ့ၤ, ဒီးတၢ်ဟ့ၣ်လီၤဝဲတၢ်ကလုၢ်လၢထးခီအသိး ပဝဲဒၣ်သုးမုၢ်သံၣ်ဘိတၢ်ဖီလာ်သ့ၣ်တဖၣ်တဘၣ်မၤလၢၤတဂ့ၤ, မ့ၢ်မၤအဝဲတဘၣ်လိဝဲလၢဝဲတဘၣ်ပာ်သဲးသးလၢၤတဂ့ၤဒ်န့ၣ်မ့ၢ်နီၤ. မ့ၢ်မၤဘၣ်ထွဲမ့ၢ်ပာ်သဲးအသးအီၤဒ်န့ၣ် တၢ်ကဟံးထီၣ်ဖီၣ်ထီၣ်ဝဲအဂ့ၢ်အဝီတုၤလီၤတီၤလီၤ ပှၤလၢတကနၣ်အတၢ်ဂ့ၢ်တၢ်ကျိၤဘၣ်သ့ၣ်တဖၣ်ဒီး ပသ့ၣ်ညါစ့ၢ်ကီးဝဲလၢ 24 နၣ်ရံၣ်အတီၢ်ပူၤန့ၣ် တၢ်ကခိးကွၢ်ဟုၣ်ဝဲသ့ၣ်ခီၣ်ခါဒီးတၢ်ထုးထီၣ်ဘိးဘၣ်ရၤလီၤဝံၤလီၢ်ခံမ့ၢ်နီၤ. ဆဲးလီၤစုပနီၣ်အီၤဒ်န့ၣ် မ့ၢ်ဝဲဒၣ် အဝဲဒၣ် အဝဲပသ့ၣ်ညါလၢစီၤစတံ နီၤ ကးဒိၣ်တိၤတစွၤဝး 113 ဒ်န့ၣ်မ့ၢ်နီၤ. အဝဲ အဝဲ DKBA သုးခိၣ်ကျၢၢ်မ့ၢ်နီၤ. ဒီးလၢမ့ၢ်တုၤတၢ်ဘၣ် အဝဲတၢ်စၢဖှိၣ်အီၤဒ်န့ၣ် ပၣ်ဃုာ်ဝဲဒီးအဝဲသးမၤ 44 အသုးတၢ်မဲာ်ညါ ဒီးအဝဲရှေ့တန်း မြဝတီမြို့ ခရိုင်ရဲတပ်ဖွဲ့ ဒီး မြဝတီခရိုင် ပမူဘၣ်ဒါ မြဝတီ အဝဲကီၢ်ဆၣ် ပသ့ၣ်ညါလၢ မြဝတီ ကီၢ်ရ့ၣ် ကီၢ်ရ့ၣ်ပၢၤကီၢ် မြဝတီ အဝဲဝ့ၢ်ပၢၤကီၢ် ဒီးပသ့ၣ်ညါစ့ၢ်ကီး BGF ပှၤဖီၣ်တၢ်သိၣ်တၢ်သီ ပနိတၢ်ဘျၢ လၢ မြဝတီပူၤ ဒီး KNLA အဝဲ KNU KNLA PC အပှၤ မြဝတီအဝ့ၢ်ပူၤတဖၣ်န့ၣ်လီၤ. အဝဲန့ၣ်အသ့ၣ်ဖှဲးစံဒီး အဝဲသ့ၣ်ကၢ်မၤဒူၣ်န့ၣ်မ့ၢ်နီၤ. ဒီးပကလဲၤကဒီးဝဲတၢ်ကစီၣ်ခံခါတခါလၢအဝဲသ့ၣ်အတၢ်ပာ်ဖျါလံာ်ခံဘ့ၣ်တဘ့ၣ်တကဒီး ဒီပုၢ်ဒီဝဲၢ်နီၤ. လံာ်တၢ်ပာ်ဖျါခံဘ့ၣ်တဘ့ၣ်န့ၣ်မ့ၢ်ဝဲဒ်မ့ၢ်နီၤ ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်မုာ်တၢ်ခုၣ်ကီၣ်ကးကရၢလၢအမ့ၢ်ဝဲဒၣ်နီၤ KNU KNLA Peace Council ဖဲမ့ၢ်နီၤ ကရင်အမျိုးသားအစည်းအရုံး ကရင်အမျိုးသားလွတ်မြောက်ရေးတပ်မတော် ငြိမ်းချမ်းရေးကောင်စီ သို့ KNU KNLA ငြိမ်းချမ်းရေးကောင်စီ နီၤ ဗျူဟာ တပ်ရင်း ဌာနဆိုင်ရာများအားလုံး ရက်စွဲ 2024 ခုနှစ် ဇွန်လ 10 ရက် မ့ၢ်နီၤ အကြောင်းအရာ မြဝတီမြို့ပေါ်ရှိ လောင်းကစားဂိမ်းဆိုင်များ ပိတ်သိမ်းရ အကြောင်းကြားခြင်း နီၤ အထက်ပါအကြောင်းအရာကိစ္စနှင့်ပတ်သက်၍ KNU KNLA ငြိမ်းချမ်းရေးကောင်စီ ဗဟိုဌာနချုပ်မှ ထုတ်ပြန်ထားသည့် စစ်စည်းကမ်းဥပဒေအရ မိမိတို့တပ်ဖွဲ့ဝင်များ မူးယစ်ဆေးဝါးနှင့် လောင်းကစားကိစ္စများအား လုံးဝလုံးဝမပြုရ တားမြစ်ထားသည့်အတွက်ကြောင့် အမိန့်မနာခံဘဲ ဖောက်ဖျက်ပါက ထိရောက်စွာအရေးယူခြင်းခံရမည်ဖြစ်ကြောင်း အသိပေးအပ်ပါသည်။ လေးစွာဖြင့် လေးစားစွာဖြင့် sorry လေးစားစွာဖြင့် ဒုတာဝန်ခံ ဒုဗိုလ်မှူးကြီး အဲၣ်ဒိၣ် ကုန်သွယ်ရေးနှင့်ဆက်ဆံရေးရုံး KNU KNLA မြဝတီ KNU KNLA ငြိမ်းချမ်းရေးကောင်စီ မြဝတီမြို့ မ့ၢ်နီၤ မ့ၢ်တူၢ်န့ၣ် မုၢ်ကီၢ်ဒ်သိးသိးမုၢ်ကီၢ်လီၤနီၤ ပၣ်ဃုာ်ပၣ်ဂီၤဝဲဒၣ် မုၢ်ကီၢ် PC ဖှဲးတၢ်ဘၣ်န့ၣ်မ့ၢ်နီၤ လၢလီၢ်ခံန့ၣ်ကွဲးဒၣ်နီၤ ဗိုလ်မှူးကြီး အဲၣ်ဒိၣ်က KNU KNLA ငြိမ်းချမ်းရေးကောင်စီ ဆက်ဆံရေးရုံး မြဝတီမြို့ ဖုန်း 0976830250 097923392360 အဝဲန့ၣ် တၢ်ဂ့ၢ်တၢ်ကျိၤတလီၤဆီနီတမံၤ အဝဲန့ၣ်ဒ်သိးသိးလီၤ. ဒ်သိးအပှၤသ့ၣ်တဖၣ်န့ၣ် သုတဘၣ်ပၣ်ဃုာ်ပၣ်ဂီၢ်တဂ့ၤနီၤ မ့ၢ်ပၣ်ဃုာ်ပၣ်ဂီၢ်ဒ်န့ၣ် ကဟံးထီၣ်ဖီၣ်ထီၣ်ဝဲအဂ့ၢ်အဝီ ဘၣ်ဃးလၢတၢ်တၤကျိၣ်တၤစ့တၢ်မူၤတၢ်ဘှီးအံၤ ဘၣ်ဆၣ်သနာ်က့န့ၣ် လၢပှၤဖီၣ်စုကဝဲၤအကျါ ဖဲအသ့ၣ်ဖှဲးတဲဖျါမုၢ်ကီၢ်န့ၣ်နီၤ အအိၣ်ဒၣ်တၢ်ပာ်ဖျါလီၤ သနာ်က့ပှၤလၢအမၤဝဲဒၣ်န့ၣ် မ့ၢ်ဒၣ်အဝဲသ့ၣ်လီၤနီၤ တဲဝဲဒၣ်လီၤဆီဒၣ်တၢ်န့ၣ် အခိၣ်နၢ်မၤဝဲလီၤ. အဃိတၢ်န့ၣ် အဝဲပကတဲလၢဆၢကတီၢ်ခဲအံၤန့ၣ် ဘၣ်ခွံပုၢ်ကိၣ်ဖုဝံၤနၢ်မ့ၢ်နီၤ အဝဲသ့ၣ်အီၤန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် တၢ်လၢအဝဲ DKBA အကျိုးပြုဒီးအဝဲဒၣ် PC အီၤဒ်န့ၣ် အဝဲအိၣ်လၢ BGF တၢ်ပၢဖီလာ်ဒ်နီၤ ပမ့ၢ်ဒိးန့ၣ် BGF မ့ၢ်ဝံၤန့ၣ် အဝဲသ့ၣ်ဝံၤလီၤ. အဃိန့ၣ် BGF အီၤဒ်န့ၣ် အဝဲမ့ၢ်ဝဲသုးမီၤစိရိၤအဒံအကြၢ်တဒ့စ့ၢ်ကီးအဃိန့ၣ်နီၤ အဝဲသ့ၣ်ဘၣ်ဟူးဂဲၤဝဲ ခီပညီတၢ်လီၢ်ဝဲန့ၣ်အီၤဒ်န့ၣ် အဝဲသ့ၣ် ဒ်န့ၣ်မ့ၢ်နီၤ မ့မ့ၢ်လၢ KNU လၢကရၢမိၢ်ပှၢ်ဒီး KNLA တပၤအီၤဒ်လၢန့ၣ်အီၤဒ်န့ၣ် အ policy အီၤလဲၤသးဒ်လၢပတယာ်ဘၣ် အဝဲသ့ၣ်အီၤဒ်န့ၣ် အဝဲမ့ၢ်ကရၢလၢအဒိ ဒီးကရၢလၢအထုးထီၣ်လံာ်လဲၢ်တဖၣ်မ့ၢ်ကရၢလၢအဝဲယိၤကဒါက့ၤဘီ အဝဲအါတက့ၢ်လၢ အဝဲလဲၣ်နဲၣ်ဆၣ်လဲၣ်နဲၣ်ကးမ့ၢ်ယိၤတဲဝဲမ့ၢ်နီၤ ပာ်လီၤတၢ်စုကဝဲၤဒီးက့ၤဖီၣ်ဒီးတၢ်စုကဝဲၤအဖုလီၤမ့ၢ်နီၤ အဒိ လၢသုးမီၤစိရိၤစုဒုၣ်စုတီၤအဖီလာ်မ့ၢ်န့ၣ်လီၤ. ဒီးပှၤလၢဟူးဂဲၤဖဲမၠၣ်ဝတံၤဟီၣ်ကဝီၤဖဲန့ၣ် အိၣ်မတဂၤလဲၣ်, အိၣ်ဝဲဒၣ်လၢညါ အဝဲဒၣ်ပှၤလၢသ့ၣ်ညါပဒိၣ်အီၣ်စၣ်အိၣ်ယၤနီၤ, ပဒိၣ်အီၣ်စၣ် တဲက့ၤလီၤခါန့ၣ် ပှၤလၢသ့ၣ်ညါဘိးသ့ၣ်ဂ့ၤ သ့ၣ်ညါလီၤမ့ၢ်ဧါ, ဘိးသ့ၣ်ဂ့ၤန့ၣ် ကဲဘိးမၠးဖိဒိၣ်ခွါန့ၣ်မ့ၢ်နီၤ, ဘိးသ့ၣ်ဂ့ၤအဖိခွါဖဲန့ၣ် အိၣ်ခံဂၤမ့ၢ် ချံဖးသီဒီးအပုၢ်ဘၣ်, ဘၣ်မ့ၢ်လၢ အဝဲ ချံဖးသီအပုၢ်တဂၤန့ၣ် အဝဲဟူးဂဲၤဖဲန့ၣ်ဒီး အဝဲဘၣ်ဃးဝဲဒၣ်လၢတၢ်မၤဝဲဒၣ် ငြိမ်းချမ်းရေးကောင်စီအဖွဲ့ ဒီး အဝဲသ့ၣ်မၤဝဲဒၣ်တၢ်တၤအီၣ်တၢ်ကျိၣ်စ့တၢ်ဆါအီၣ်ကျိဝဲဒီးအိၣ်ဝဲပှၤတဖုန့ၣ်မ့ၢ်နီၤ, အလီၤဆီမတၤလၢၤမ့ၢ်နီၤ, သနာ်က့ပတကိးမံၤခဲလၢာ် ပသ့ၣ်ညါအဂ့ၢ်တုၤလၢခဲလၢာ်မ့ၢ်နီၤ. လၢညါန့ၣ် အဝဲသ့ၣ်အိၣ်လၢမၤနၢၤပျီ အိၣ်ဘူးဝဲဒၣ်ယဟံၣ်လီၤ. သနာ်က့မၤနၢၤပျီဒီး တမ့ၢ်မၤနၢၤပျီလၢမၤနၢၤပျီလၢအဝဲမၤနၢၤပျီဝဲၤလီၢ်ဘၣ်, အိၣ်ဝဲဒၣ်လၢသ့ၣ်စဲးတကုာ်န့ၣ်, ဖဲန့ၣ်အခါန့ၣ် ကအိၣ်ဝဲယဟံၣ် ဘိးယဲနုာ်ဟံၣ်ဒီးအလီၢ်ခံကတၢၢ်တဖျၢၣ်န့ၣ်အီၤဒီး အဝဲလၢ ဘူးဝဲဒီးသ့ၣ်စဲးတပၤအီၤဒီး လၢကရၢၢ်ပူၤလၢလၢန့ၣ်အီၤဒီး အိၣ်ဝဲဒၣ်ဘိးသ့ၣ်ဂ့ၤဟံၣ်န့ၣ်မ့ၢ်နီၤ, ဘိးသ့ၣ်ဂ့ၤဟံၣ်န့ၣ်ဖးဒိၣ်လီၤဖဲန့ၣ်, အဝဲန့ၣ်ဖဲန့ၣ်အဖိ ဘိးသ့ၣ်ဂ့ၤအီၤဒ်န့ၣ် အဝဲသ့ၣ်က့ၤဝဲဒၣ်ကိးဝဲဒၣ် ငြိမ်းချမ်းရေးအဖွဲ့ တၢကတၢၢ်တဖုမ့ၢ်နီၤ, လၢပဒိၣ်အီၣ်စၣ်အဖွဲ့, ပှၤလၢက့ၤလီၤဒီးပှၤကဲသ့ၣ်ပှၢ်ခိၣ်အီၤဒီး ပဒိၣ်အီၣ်စၣ်ပှၤပၢၤစ့အီၤဒီး အဝဲဒၣ် ဘိးသ့ၣ်ဂ့ၤမ့ၢ်နီၤ, က့ၤလီၤအလီၢ်ဒ်ဒီး ကီၢ်သူလ့ၤလီၤပှီၢ်ဝဲဒီဘ့ၣ်န့ၣ်မ့ၢ်ဧါ, အဝဲလီၤပှီၢ်ဖဲန့ၣ် မၤနၢၤပျီလီၤပှီၢ်ဝဲန့ၣ်, အဝဲန့ၣ်မ့ၢ်ဝဲဒၣ် ပမ့ၢ်တဲတၢ်ကတိၤလၢလၢာ်ဒီး မတၤတဂၤလီၤ, အိၣ်ဝဲ အိၣ်ဒီးဝဲ သုးခိၣ်ကျၢၢ်ဘိးမၠးအဘူးတံၢ်လီၤမ့ၢ်နီၤ, တမ့ၢ်တၢ်လၢအယံၤဘၣ်, အဝဲန့ၣ်စ့လီၤမ့ၢ်နီၤ, အဝဲန့ၣ်အဃိန့ၣ် အဝဲသ့ၣ်ဒုးအီၤဒ်န့ၣ် ဖဲလၢ BGF က့ၤကတၢၢ်ထီၣ်အဝဲန့ၣ် အဝဲသ့ၣ်ဟဲက့ၤပီဃုာ်အသးဒီး အဝဲသ့ၣ်ဟူးဂဲၤဝဲမၤအီၣ်ဆၣ်ဒံးလီၤမ့ၢ်နီၤ, ပှၤလၢအကဲ PC ဒီးအဝဲပကတဲလဲၣ် မ့မ့ၢ်လၢ DKBA အဖွဲ့အီၤဒ်န့ၣ် အဝဲန့ၣ်က့ၤတပာ်သးသးအံၤ အဝဲသ့ၣ်န့ၣ်အက့ၤအီၤဒ်န့ၣ်တမံၤ, အဝဲန့ၣ်က့ၤအီၤဒ်န့ၣ် ဟဲမၤလီၤတူာ်ဝဲဒၣ်ပှၤကလုာ်အီၤတဲလိၤလိၤလီၤမ့ၢ်နီၤ, ကယဲၢ်မ့ၢ်ဒဲကဝီၤလၢဟးဒွဲၣ်ဘၣ်န့ၣ် တဟဲသူၣ်ထီၣ်က့ၤဝဲဟံၣ်နီတဖျၢၣ်ဘၣ် မ့ၢ်က့ၤဒွးတၢ်ဃဲၤဃဲၤန့ၣ်မ့ၢ်နီၤ, ဒီးကထီၣ်နာ်က့ၤသုးမီၤစိရိၤသုးကလၢၤနာ်က့ တထံၣ်လၢလီၤနီတဖျၢၣ်စ့ၢ်ကီးဘၣ်, အဝဲသ့ၣ်န့ၣ်မ့ၢ်ဒၣ်ကျဲတဘိဃီလီၤ. ထုးထီၣ်နာ်က့တၢ်ကလုၢ်ဒ်အံၤအဖီခိၣ်န့ၣ် တၢ်လီၤဆီတအိၣ်ဘၣ်မ့ၢ်နီၤ, လၢထံဖိကီၢ်ဖိအဂီၢ်ဒီး အိၣ်ဒၣ်လၢအဝဲသ့ၣ်ခွံနၢ်ခိၣ်လီၤမ့ၢ်နီၤ, ယဲၢ်တဂၤတၢ်ပဲာ်ထံနီၤဖး တဲလိၤလိၤလီၤမ့ၢ်နီၤ, အဝဲန့ၣ်တမ့ၢ်လၢတဲဆူးတဲဆါတဲက့ၣ်တဲကူတမ့ၢ်ဘၣ်, တၢ်အိၣ်သးအဝဲန့ၣ်ဖျါဒ်အံၤလီၤမ့ၢ်နီၤ, အဃိန့ၣ် တၢ်လီၤဆီတအိၣ်ဘၣ်ဒီပုၢ်ဒီဝဲၢ်မ့ၢ်နီၤ, အဃိတၢ်ဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ် မ့ၢ်ဝဲဒၣ်အဝဲသ့ၣ်တၢ်ထုးတဖၣ်ဖျါထီၣ်ဒီးသုကနၣ်ပၠးအီၤဒီး လၢယဂီၢ်ဒီးမ့ၢ်ဒၣ်တၢ်လီၤနံၤအဃိန့ၣ် မ့ၢ်ဒၣ်တၢ်ကစီၣ်လၢကညီကျါတခါအဃိဒီး ပာ်န့ၢ်သု တဲပၠးသုဒ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ, ဒ်လဲၣ်ဒ်လဲၣ်ဒီပုၢ်ဒီဝဲၢ် လၢအကျိၤအကျဲသနၢၣ်ဒၣ်ဝဲဒီးမၤဝဲလီၤ, သနာ်က့တမ့ၢ်ခဲလၢာ်ဘၣ်, တနီၤနီၤဒီး ဟူးဂဲၤဟ့ၣ်လီၤသးဒုးအိၣ်လီၤမ့ၢ်နီၤ, လၢတၢ်ခူသူၣ်အပူၤန့ၣ် ပမ့ၢ်က့ၤကွၢ်နာ်လၢ DKBA အကျါနာ်က့နီၤ, အိၣ်ခံဒူသၢဒူဒူစ့ၢ်ကီးလီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီး သုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးမၤတၢ်ဒီးသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးန့ၣ်မ့ၢ်နီၤ.